တၢ်ဘျုးဒိၣ်မးန့ၣ်လီၤ. အဆိ သးဆၢဂ့ၤဆၢဝါဘါထုကဖၣ်ကိးဂၤ လၢအဂ့ၤ ဂီၤလၢအဂ့ၤ ဝဲပအိၣ်ဒူဂီၤခီ ဒီးပှၤတနီၤနီၤအိၣ်ဒူမုၢ်ကၢ ပှၤပၢၤလီၢ်ဆ့ၣ်နီၤတဲအသိးလီၤ. တၢ်ဆၢကတီၢ်တဒ်သိးဘၣ်အဃိ တနီၤနီၤကမ့ၢ်မုၢ်ဆါနီၤ မ့ၢ်ကမုၢ်နၤစ့ၢ်ကီးလီၤ. မ့ၢ်ဒၣ်ယွၤတၢ်ဆိၣ်ဂ့ၤ ပထံၣ်လိာ်ဘၣ်ပသးဒ်လီၤ. ယအဲၣ်ဒိးမၤ share screen ဖိတစဲးဘၣ်နီၤ. မုၢ်ဂီၤဒီနၣ်ရံၣ်အံၤ လၢတၢ်ကမၤလိသကိးယွၤအကလုၢ်ကထါအဂီၢ်န့ၣ် လံာ်စီဆှံလၢ ယဃုထၢဒု မ့ၢ်ဝဲဒၣ် မးသဲအဆၢဒိၣ် 4 အဆၢဖိ 1 တုၤ 11 န့ၣ်လီၤ. ပမ့ၢ်ကွၢ်တၢ်အိၣ်သး ပထံကီၢ်တၢ်အိၣ်သးဘၣ်နီၤ, အခဲအံၤဒု ပဘါတၢ်လၢ ကလံၤကျါအဃိန့ၣ် ပှၤလၢအဘါသကိးတၢ်ဒီးပှၤန့ၣ် အါဒၣ်တက့ၢ် ဟီၣ်ခိၣ်ဒီဘ့ၣ်လီၤ. ပတဲတ့ၢ်လၢ ဟီၣ်ခိၣ်ဒီဘ့ၣ်ပှၤကညီဖိခဲလၢာ် ဃၣ်ဃၣ် ဘါသကိးတၢ်လၢ line ဖီခိၣ်, ဒီးအါဒၣ်တက့ၢ် ပဝဲအိၣ်လၢပကီၢ်ပယီၤဖိ အတၢ်စံၣ်တဲၤတဲလီၤပမ့ၢ်ကနၣ်, တၢ်မၤလိထူကလုာ်ယွၤကထါမ့ၢ်ကနၣ်န့ၣ် အါဒၣ်တက့ၢ် တဲဒၣ်ပထံကီၢ်တၢ်အိၣ်သး, ဒီးပထံကီၢ်တၢ်အိၣ်သးဒီး မၤလိဟံးန့ၢ်တၢ်လၢ ထံကီၢ်တၢ်အိၣ်သးအဖီခိၣ်လီၤနီၤ. ဒီးပထံကီၢ်တၢ်အိၣ်သးအခါဒု ပသ့ၣ်ညါလီၤ. ခဲအံၤပဘၣ်ကွၢ်ဆၢၣ်မဲာ် ယနီၢ်ကစၢ်တဂၤအတၢ်ထံၣ်ဘၣ်နီၤ, ပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဖးဒိၣ်ခံခါ, တၢ်ဆူးတၢ်ဆါတၢတခါဒု ဘၣ်ဃးဒီး COVID-19 လီၤ. လၢညါအခါဒုလၢၢ်တကုာ်ဝ့ၢ်တကုာ်, ဒီးတဆီတဆီ, အခဲအံၤဝဲ ပလၢၢ်ဒိၣ်ပှဲၤကဝီၤစ့ၢ်ကီး တၢ်ဆူးတၢ်ဆါဘၣ်ကူဘၣ်ဂာ် အါကံလီၤ. ဝဲဖံးဖိဃီဖိစ့ၢ်ကီးဘၣ်လီၤ. ပဘျါတယံာ်ဒံးဘၣ်, ပဟးဘၣ်တၢ်ချၢတယံာ်ဒံးဘၣ်, တၢ်ဆိၣ်ဂ့ၤလီၤ. အခီပညီန့ၣ် တၢ်ဆါတၢတခါနီၤ, တၢ်ဆါခံခါတခါဒု ပထံဂ့ၢ်ကီၢ်ဝံၤလီၤ. စးထီၣ်လၢလါ February 1 သီ ပဘၣ်ကွၢ်ဆၢၣ်မဲာ်ဒီးသုးပဒိၣ်အတၢ်ပၢအသီတဘျီ, ဒီးပတၢ်လဲၤတၢ်က့ၤသ့ၣ်တဖၣ်ကီထီၣ်, ပမ့ၢ်ထွါဒီးတၢ်ချၢန့ၣ် ပလံာ်အုၣ်သးမ့ၢ်တပာ်န့ၣ် ပဟးတသ့ဘၣ်. တုၤခဲအံၤဒၣ်လဲာ်ဒီး ပဘၣ်ဟံးဃာ်လံာ် ပမ့ၢ်သးထွါဒီးန့ၣ် ပဘၣ်လဲၤဆူသဝီခိၣ်အိၣ် ပဘၣ်လဲၤဟံးလံာ်အုၣ်သး, ယနီၢ်ကစၢ်ဒၣ်ဝဲစ့ၢ်ကီး တၢ်ကဲထီၣ်သးသီသီအခါန့ၣ် ယတပာ်သးဘၣ်. ယတသ့ၣ်ညါစ့ၢ်ကီးလၢယဘၣ်ဟံးလံာ်အုၣ်သးဘၣ်. ဖဲန့ၣ်ဘၣ်လၢယဖိခွါမဲဆါဒီး ပလဲၤလီၤ. ပလဲၤဒီးပသးခီတိၤတဘျီဃီန့ၣ် သုးဖိတဂၤဟဲဆူယအိၣ်, သံကွၢ်ယၤ နကလဲၤဆူလဲၣ်, ယတဲယကလဲၤပျးယဖိခွါအမဲလၢဝ့ၢ်အဂၤတဖျၢၣ်, တဲဒီးဝဲပဝ့ၢ်န့ၣ်ဧါ ကသံၣ်သရၣ်လၢမဲတဘါတအိၣ်ဒီး, ဒီးဖဲန့ၣ် သုးဖိသံကွၢ်ယၤ လံာ်အုၣ်သးပာ်ဧါ, တဲတပာ်ဘၣ်, ဒီးယတသ့ၣ်ညါလၢယကဘၣ်ဟံးလံာ်အုၣ်သးဘၣ်, ညီနုၢ်ပဟးဒံးလီၤ. ဒီးဖဲန့ၣ်န့ၣ် ယတဲယဖိခွါမဲတဂ့ၤဘၣ်အဃိ ယသးလဲၤပျးမဲဆါအဃိ, ဒီးဖဲန့ၣ်န့ၣ် အဝဲကွၢ်ယဖိခွါဒီး ပတဲဝဲဒၣ် မ့မ့ၢ်ဒ်န့ၣ် လဲၤဆူယသုးခိၣ်ဒီး အဝဲလဲၤဆူယသုးခိၣ် ဒီးယတဲပျးအီၤ, ယတဲပျးတၢ်ဂ့ၢ်တၢ်ကျိၤ, သုးခိၣ်တဂၤန့ၣ် မၤတကွၢ်ယမဲာ်, မၤတကွၢ်ပဟံၣ်ဖိဃီဖိအမဲာ်, တဲဝဲဒၣ် လံာ်အုၣ်သးမ့ၢ်တပာ်န့ၣ်က့ၤ, ယတဲကဒံကဒဲတဲကဒါ တန့ၢ်ဘၣ်ပံလီၤ, တဲက့ၤ, ယဘၣ်ဟဲက့ၤလီၤ. ဒီးယဘၣ်ဟဲက့ၤဒီး ယဟဲကွၢ်ဃုသဝီခိၣ်, သဝီခိၣ်အတအိၣ်ဘၣ်, လဲၤအိၣ်ဖှိၣ်ဒီး, လဲၤအိၣ်ဖှိၣ်ဒီး မၤတဘၣ်ဘၣ်ဒီးတနံၤညါ, ခီပညီန့ၣ် ယဖိခွါန့ၣ် ဘၣ်တူၢ်တၢ်ဒ်အံၤလီၤ. ခီပညီန့ၣ် ပထံကီၢ်တၢ်အိၣ်သးန့ၣ် ဘၣ်ကွၢ်ဆၢၣ်မဲာ်ဒ်အံၤတဘျီဃီန့ၣ် အခဲအံၤန့ၣ် အါဒၣ်တက့ၢ် ပဘၣ်ဃုလူၤဖးလံာ်စီဆှံ ဒီးပဘၣ်ဟံးန့ၢ်က့ၤသးဂ့ၢ်တၢ်ဂံၢ်တၢ်ဘါလၢ အခီပညီတၢ်လဲၤခီဖျိ ဒ်သိးပလဲၤခီဖျိကန့ၢ်အဂီၢ်နီၤ. အဝဲန့ၣ်အဃိန့ၣ် ဖဲယၤယနီၢ်ကစၢ်ဒၣ်ဝဲစ့ၢ်ကီး ယလိၣ်ဘၣ်သးတၢ်ဂံၢ်တၢ်ဘါအဃိန့ၣ် ယဖးလံာ်စီဆှံအါမးကျါန့ၣ် ယလဲၤထံၣ်ဘၣ်ကစၢ်ခရံာ်အတၢ်တူၢ်တၢ်လ့ပစီတခါအီၤန့ၣ် အဝဲန့ၣ်, ဒီးယဖးဒီး ယနီၢ်ကစၢ်ဒၣ်ဝဲတၢ်ဆိကမိၣ်ဒီး အတၢ်နၢ်ပၢၢ်အဖိဃီန့ၣ် ယဒိးန့ၢ်ဘၣ်တၢ်ဂံၢ်တၢ်ဘါအသိးန့ၣ် မုၢ်ဂီၤဒီနၣ်ရံၣ်စ့ၢ်ကီး ယအဲၣ်ဒိးမၤလိဟံးန့ၢ် ကစၢ်ခရံာ် အခီပညီန့ၣ် တၢ်လ့ပစီတခါလၢမုၢ်ဂီၤဒီနၣ်ရံၣ်လီၤ. အဝဲန့ၣ်ဖျါဖဲလံာ်မးသဲအဆၢဒိၣ် 4 အဆၢဖိ 1 တုၤ 11 န့ၣ်လီၤ. မ့မ့ၢ်တၢ်ဘၣ်ထွဲဒုလၢလံာ်မၢ်ကူးအဆၢဒိၣ် 1 အဆၢဖိ 12, 13, ဒီးလံာ်လူၤကၣ်အဆၢဒိၣ် 4 အနီၢ်ဒုကဘၣ်မ့ၢ် 1 တုၤ 13 ဘၣ်နီၤ. အဝဲန့ၣ်အဃိန့ၣ် အဆိကတၢၢ် ယအဲၣ်ဒိးဖးပမ့ၢ်ကွၢ် ယမၤဃးအဝဲန့ၣ်မ့ၢ်နီၤ. 4 အဆၢဖိ 1, 2 န့ၣ် တဲဝဲဒၣ်, တုၤနုၤတဘျီဒီး သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဝံၤဒီးအဆၢဖိ 2 တဲဝဲဒၣ်, ဒီးဒုၣ်တၢ်အီၣ်တၢ်အီအနံၣ် 40, ဒီးအနၤ 40, ဒီးလၢခံန့ၣ် တၢ်သးဝံၣ်အသးလီၤ. ပမ့ၢ်ကွၢ်လံာ်စီဆှံတဆၢဝဲအံၤန့ၣ် ပကထံၣ်ဘၣ် စးထီၣ်လၢကစၢ်ခရံာ် တၢ်ဘၣ်ထွဲပမ့ၢ်ကွၢ် အဆၢဒိၣ် 3 ဖဲန့ၣ်န့ၣ်, ကစၢ်ခရံာ်ဒိးဘျၢထံဝံၤတဘျီဃီန့ၣ် ပဟဲတုၤဆူမးသဲအဆၢဒိၣ် 4, ဖဲန့ၣ်န့ၣ် လံာ်စီဆှံတဲဝဲဒၣ်, တုၤနုၤတဘျီ, သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီးပမ့ၢ်ကွၢ်လံာ်မၢ်ကူး အဆၢဒိၣ် 1 အဆၢဖိ 12 စ့ၢ်ကီးလီၤသးစဲလီၤ. ဖဲန့ၣ်န့ၣ် လံာ်မၢ်ကူးဒုးကွဲးန့ၢ်ပှၤဒ်လဲၣ်န့ၣ် ဒ်သိးကစၢ်ခရံာ်ကနုာ်လီၤတၢ်လ့ပစီအဂီၢ်န့ၣ် တဲဝဲဒၣ်, သးန့ၣ်မၢဆူၣ်အီၤ, သးန့ၣ်မၢဆူၣ်အီၤ. မ့မ့ၢ်လံာ်လူၤကၣ်ဒီးကွဲးဒ်လဲၣ်န့ၣ် တဲဝဲဒၣ်, ကစၢ်ခရံာ်န့ၣ် ဘၣ်တၢ်ဆှၢအီၤလၢသး, ဘၣ်တၢ်ဆှၢအီၤလၢသး. ဒီးပမ့ၢ်ကွၢ်န့ၣ် မးသဲဒီးလူၤကၣ် အတၢ်ကွဲးအဖိဒူ တခီဖဲန့ၣ် ဂၤဒ်သိးလီၤဂာ်လိာ်သး ခီဖဲန့ၣ် ကစၢ်ခရံာ်ဒ်သိးကနုာ်တၢ်လ့ပစီတခါအဂီၢ်န့ၣ် အဝဲဘၣ်တၢ်ဆှၢလၢသးလီၤ. ဘၣ်ဆၣ်သနာ်က့ မ့မ့ၢ်လံာ်မၢ်ကူးတခါဒုးလီၤကမၢကမၣ်တစဲး, မၤဆူၣ်အီၤ, သးန့ၣ်မၤဆူၣ်ကစၢ်ခရံာ် ဒ်သိးကလဲၤနုာ်တၢ်လ့ပစီလီၤ. ပမ့ၢ်ကွၢ်အဆၢဖိ 2 န့ၣ် တၢ်လ့ပစီတချုးလၢ နုာ်တၢ်လ့ပစီအဂီၢ်န့ၣ် ကစၢ်ခရံာ်န့ၣ်တဲဝဲဒၣ် ဘၣ်ဒုၣ်တၢ်အီၣ်အသီ 40, ခီဖဲန့ၣ် အနံၣ် 40, အနၤ 40, ပမ့ၢ်ဆဲးကွၢ်အသီတစဲးန့ၣ် တၢ်လ့ပစီန့ၣ် ပမ့ၢ်ကွၢ်န့ၣ် ပကထံၣ်ဘၣ်တၢ်လ့ပစီအိၣ်ဝဲဒၣ်သၢခါ, သၢခါလၢလံာ်မးသဲပူၤ, မ့မ့ၢ်လံာ်မၢ်ကူးပူၤဒီး အဝဲတကွဲးဝဲဒၣ် တၢ်လ့ပစီမနုၤမနုၤလဲၣ်ဒုးတကွဲးနီတခါဘၣ်. ကစၢ်ခရံာ်ဘၣ်တၢ်လ့ပစီလီၤ ကွဲးဒ်န့ၣ်လီၤ. မ့မ့ၢ်လံာ်လူၤကၣ်စ့ၢ်ကီး အဝဲကွဲးဝဲဒၣ်သၢခါ, မ့မ့ၢ်တၢ်လ့ပစီတၢဒုးဂာ်လိာ်သး, မ့မ့ၢ်ခံဒီးသၢဒုး အခီပညီန့ၣ် လံာ်မးသဲဒီးလူၤကၣ်ဒုးခိၣ်ခံခိၣ်လာ်တစဲးဖိနီၤ, အခီပညီန့ၣ် တလဲၤလိာ်သးဒ်သိးသိးဘၣ်နီၤ. ဘၣ်ဆၣ်သနာ်က့တၢ်ဂ့ၢ်ဒုးတခါဃီလီၤ. အဝဲန့ၣ်အဃိန့ၣ် တနံၤညါအံၤ ယအဲၣ်ဒိးမၤလိ လိၤလိၤလၢလံာ်မးသဲပူၤလီၤဘၣ်နီၤ, ပတလဲၤဟံးလၢလံာ်လူၤကၣ်ပူၤလၢၤဘၣ်. ဘၣ်ဆၣ်သနာ်က့တၢ်ဂ့ၢ်ဒုးဘၣ်ထွဲလိာ်သးအိၣ်ဒၣ်ခိၣ်ခံခိၣ်လာ်တစဲးဖိန့ၣ်လီၤ. ဒီးပမ့ၢ်ကွၢ်တၢ်လ့ပစီတၢတခါန့ၣ် တဲဝဲဒၣ် အဆၢဖိ 3 ဖဲန့ၣ်, ဒီးပှၤလ့ပစီတၢ်တဂၤန့ၣ် ဟဲဆူအအိၣ် ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး စံးတၢ်ဒ်သိးလၢၢ်တဖၣ်အံၤ ကကဲထီၣ်ကိၣ်တက့ၢ်. ဖဲအံၤန့ၣ် ပထံၣ်ဘၣ်လီၤ. ပထံၣ်ဘၣ်တၢ်မနုၤလဲၣ်န့ၣ် ပခရံာ်ကစၢ်နီၢ်ကစၢ်ဒၣ်ဝဲ အဝဲဒုၣ်တၢ်အီၣ် အသီ 40, အနံၣ် 40, အနၤ 40. အသီ 40 တဘၣ်တဲလၢအသီ 40 တဂ့ၤ, တဘျီတခီၣ်ပဒုၣ်တၢ်အီၣ်တသီဖိမးန့ၣ် ပဘၣ်တူၢ်မနုၤဖိ, ပတညီနုၢ်အဃိန့ၣ်, ပတညီနုၢ်အဃိ ပဘၣ်တူၢ်မနုၤဖိ. ပကစၢ်ခရံာ်နီၢ်ကစၢ်ဒၣ်ဝဲအသီ 40 အဝဲကသးဝံၣ်ထဲလဲၣ်, ကသးဝံၣ်ထဲလဲၣ်န့ၣ် တလိၣ်ပသံကွၢ်တၢ်အါအါဘၣ်. ဘၣ်ဆၣ် ဖဲအံၤန့ၣ်ပထံၣ်ဘၣ် မုၣ်ကီၤလံၢ်အတၢ်လ့ပစီအဆိကတၢၢ်တခါန့ၣ် အဝဲသ့ၣ်ညါကစၢ်ခရံာ်အတၢ်တူၢ်ဘၣ်, အကစၢ်ခရံာ်ကသးဝံၣ်တၢ်ထဲလဲၣ်န့ၣ် အဝဲသ့ၣ်ညါလီၤ. အဝဲသ့ၣ်ညါအဃိန့ၣ် တၢ်လ့ပစီအဆိကတၢၢ်လၢအဝဲလ့ပစီန့ၣ် လ့ပစီလၢတၢ်အိၣ်လီၤ, တၢ်အီၣ်န့ၣ်လီၤ, တၢ်အီၣ်. ဒီးဖဲန့ၣ်န့ၣ် ကစၢ်ခရံာ်န့ၣ် တဲဝဲဒၣ် အဝဲလဲၤဆူပှၢ်မုၢ်ကနၢ, ပမ့ၢ်ကွၢ်လၢအံၣ်စရ့လးအထံကီၢ်, ယဲဒုးယတလဲၤတုၤပူၤဘၣ်, ဘၣ်ဆၣ်သနာ်က့အါတက့ၢ်အဝဲသ့ၣ်တဖၣ်န့ၣ် ကစၢၢ်ကလိ, ကစၢၢ်ကလိမးန့ၣ် ကစၢၢ်လၢအလ့ၤသ့ၣ်ဝးရှဲရှါဝဲနီၤ ဘၣ်တဲ, ပှၤတနီၤနီၤအလဲၤတုၤပူၤဒီးတဲဝဲဒၣ်ဒုး အံၣ်စရ့လးထံကီၢ်န့ၣ် ဒီတနံၤညါဘၣ်န့ၣ် တဘျီတခီၣ် တၢ်စူၤတၢ်အိၣ်ဒၣ် ဃုသီ, ဒီတနံၤညါဘၣ်နီၤ, အခီပညီန့ၣ် တၢ်လ့ၤခိၣ်အါလဲၣ်. ကစၢ်ခရံာ်နီၢ်ကစၢ်ဒၣ်ဝဲ ဖဲအဝဲဒိးတၢ်လ့ပစီလၢပှၢ်မုၢ်ကနၢအခါန့ၣ် တဲဝဲဒၣ် အါတက့ၢ်လၢၢ်ဖိသ့ၣ်တဖၣ်, လၢၢ်ဖိသ့ၣ်တဖၣ်န့ၣ် ပှၤကူၣ်ဘၣ်ကူၣ်သ့တဲဝဲဒၣ် ဂၤဒ်သိး ပီၣ်မိၣ်ဖိတလိၤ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 , တနီၤနီၤအလိၤ 10, တနီၤနီၤအလိၤ 1000, ခီပညီန့ၣ် ကွၢ်တဘျီဃီန့ၣ် ပှၤတဂၤလၢအသးဝံၣ်တၢ်နီၢ်ကီၢ်တဂၤန့ၣ် အမဲာ်ချံဖိန့ၣ် မ့ၢ်တဲလၢ လၢၢ်တဖျၢၣ်အံၤန့ၣ် လီၤဂာ်ဒ်သိးကိၣ်တဘျီဃီန့ၣ် ကထံၣ်မှံဒၣ် လၢၢ်ဒ်သိးကိၣ်လီၤ. ဖဲစ့ၢ်ကီးကစၢ်ခရံာ်န့ၣ် ဘၣ်တၢ်လ့ပစီလၢတၢ်ဝံၣ်, မုၣ်ကီၤလံၢ်သ့ၣ်ညါ, ယမ့ၢ်လ့ပစီတၢ်တၢ်ဝံၣ်ဒီး အညီကတၢၢ်လၢကစၢ်ခရံာ်တဂၤအံၤန့ၣ် ကလီၤတဲာ်ကွံာ်လၢ အခီပညီန့ၣ် တၢ်လ့ပစီအဝံၣ်အပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်တၢ်စံးဆၢလၢကစၢ်ခရံာ်စံးဆၢက့ၤတၢတဆၢန့ၣ် အဆၢဖိ 4 န့ၣ် ပကထံၣ်ဘၣ်လီၤ. ဒီးစံးဆၢတၢ်ဒီးစံးဝဲဒၣ်, တၢ်ကွဲးအသး, ပှၤကညီကမူထၢၣ်လၢကိာ်န့ၣ်တမ့ၢ်ဘၣ်. မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်န့ၣ်လီၤ. ဖဲအံၤ ကစၢ်ခရံာ်စူးကါဝဲဒၣ်လံာ်စီဆှံ ယဲၢ်မိၤၡ့အဆၢဒိၣ် 8 အဆၢဖိ 1 လၢတၢ်ကမၤနၢၤက့ၤ မုၣ်ကီၤလံၢ်တၢ်လ့ပစီအဂီၢ်န့ၣ်လီၤ. ပကလဲၤကွၢ်ကဒီးဆူတၢ်လ့ပစီခံတီၤခံတခါ, တၢ်လ့ပစီခံန့ၣ် ဖျါလၢအဆၢဒိၣ် 4 အဆၢဖိ 5 တုၤ 9 န့ၣ်လီၤ. ယအဲၣ်ဒိးဖးဖျါလီၤ. တုၤနုၤတစု မုၣ်ကီၤလံၢ်ဆှၢထီၣ်အီၤဆူဝ့ၢ်စီဆှံအပူၤ, ဒီးပာ်အီၤလၢတၢ်လုၢ်ဟံၣ်ခိၣ်စိလီၤ. ဒီးစံးဘၣ်အီၤ, နမ့မ့ၢ်ယွၤအဖိခွါဒီး, တ့ၢ်လီၤနသးတက့ၢ်. တၢ်ကွဲးအသးလၢ အကမၤလိာ်အကလုၢ်တဖၣ်လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလီၤ. ဒ်သိးနခီၣ်အသုတဘၣ်ထံးဒီးလၢၢ်တဂ့ၤလီၤ. တၢ်ခံခါတခါ မုၣ်ကီၤလံၢ်လ့ပစီတၢ်န့ၣ်, အဝဲဒုး ပနၢ်ပၢၢ်သ့လီၤ. အဝဲလဲၤခီၣ်ထီၣ်ဆူတၢ်လံၣ်အစိကိၣ်, ဒီးမၢ အခုၣ်ဆးလီၤဆူတၢ်ဖီလာ်, ဒီးဖဲအံၤ မုၣ်ကီၤလံၢ်စ့ၢ်ကီး စူးကါဝဲဒၣ်လံာ်စီဆှံသ့လီၤ. တဲဝဲဒၣ် တၢ်ကွဲးအသး, တၢ်ကွဲးအသးလၢကလုၢ်, အကမၤလိာ်အကလုၢ်တဖၣ်လၢ နဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလီၤ. ဒ်သိးနခီၣ်အသုတဘၣ်ထံးဒီးလၢၢ်တဂ့ၤလီၤ. ပထံၣ်ဘၣ်ဖဲအံၤန့ၣ် မုၣ်ကီၤလံၢ်စူးကါဝဲဒၣ် စံးထီၣ်ပတြၢၤအဆၢဒိၣ် 91 အဆၢဖိ 12, 11, 12 န့ၣ်လီၤ. ဘၣ်ဆၣ်နာ်က့န့ၣ် တၢ်လ့ပစီခံခါတခါအဂီၢ်န့ၣ် ကစၢ်ခရံာ်အတၢ်စံးဆၢန့ၣ် မ့ၢ်တၢ်မနုၤလဲၣ်. တဲဝဲဒၣ် ယ့ၣ်ၡူးစံးဘၣ်အီၤ, တၢ်ကွဲးကဒီးအသး, သုတလ့ပစီယွၤနကစၢ်တဂ့ၤ. အဝဲဒုး ယဲၢ်မိၤၡ့အဆၢဒိၣ် 6 ဆၢဖိ 16 န့ၣ်လီၤ. တၢ်လ့ပစီသၢခါတခါဒီးအကတၢၢ်တခါ, အဝဲန့ၣ် တဲဝဲဒၣ် အိၣ်ဝဲဒၣ်လၢအဆၢဖိ 8 တုၤ 9 န့ၣ်လီၤ. မၤကဒီးတစု မုၣ်ကီၤလံၢ်ဆှၢထီၣ်အီၤဆူကစၢၢ်ထီၣ်ထီတဖျၢၣ်အလိၤ, ဒီးဒုးနဲၣ်အီၤလၢ ကယဲၢ်ဘီမုၢ်လၢဟီၣ်ခိၣ်ချၢ, ဒီးအလၤကပီၤန့ၣ်, ဒီးစံးဝဲဒၣ်, နမ့ၢ်တီၢ်လီၤကနွံကလိာ်ဒီး ဘူၣ်ထီၣ်ဘါထီၣ်ယၤဒီး ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. အခီပညီန့ၣ် ဖဲအံၤဒုးတၢ်လ့ပစီဖးဒိၣ်တခါလီၤ. ကယဲၢ်ဘီမုၢ်ခဲလၢာ် ဘၣ်ဆၣ်နာ်က့ ကစၢ်ခရံာ်ကဘၣ်မၤတၢ်မနုၤလဲၣ်. ကဘၣ်တီၢ်လီၤကနွံကလိာ်လၢမုၣ်ကီၤလံၢ်အခီၣ်ထံးန့ၣ်လီၤ. ဘၣ်ဆၣ်နာ်က့န့ၣ် တၢ်စံးဆၢသၢဒီးအကတၢၢ်တခါန့ၣ် ကစၢ်ခရံာ်စံးဆၢဒ်လဲၣ်န့ၣ် ဆၢဖိ 10 န့ၣ်, တုၤနုၤတစု ယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. ယဲၢ်မိၤၡ့အဆၢဒိၣ် 6 အဆၢဖိ 13 န့ၣ်လီၤ. ပမ့ၢ်တဲလၢအပူၤန့ၣ် တၢ်လ့ပစီသၢခါလၢာ်န့ၣ် ပကစၢ်နီၢ်ကစၢ်ဒၣ်ဝဲ မၤနၢၤခဲလၢာ်လီၤ. တလီၤတဲာ်ဒီးတမၤထွဲနီတခါဘၣ်န့ၣ်လီၤ. ပမ့ၢ်ကွၢ်ကဒါက့ၤ အဆၢဖိ 11 န့ၣ်, ဒီးတုၤနုၤတစု မုၣ်ကီၤလံၢ်ဟးထီၣ်ကွံာ်လၢအအိၣ်, ဒီးကွၢ်ကွၢ်, ကလုၢ်တဖၣ်ဟဲမၤအခ့အပှၤတၢ်မၤလၢအဂီၢ်န့ၣ်လီၤ. ပမ့ၢ်ကွၢ် ကစၢ်ခရံာ်တၢ်လ့ပစီန့ၣ်အိၣ်ဒၣ်ထဲအံၤန့ၣ်လီၤ. ဘၣ်ဆၣ်နာ်က့ အဝဲအံၤအဖီခိၣ်န့ၣ် ယဲယနီၢ်ကစၢ်ဒၣ်ဝဲ ယမၤန့ၢ်တၢ်မၤလိန့ၣ် အိၣ်ဝဲဒၣ်သၢခါန့ၣ်လီၤ. သၢခါန့ၣ် ပမ့ၢ်ကွၢ်န့ၣ် တၢ်တၢတခါ, တၢ်တၢတခါန့ၣ် ပမ့ၢ်ကွၢ်လံာ်စီဆှံလီၤတံၢ်လီၤဆဲးန့ၣ် မုၢ်ကပတဲတ့ၢ်လံ, မးသဲအဆၢဒိၣ် 4 မ့ၢ်ဂ့ၤ, မၢ်ကူးအဆၢဒိၣ် 1 မ့ၢ်ဂ့ၤ, လူၤကၣ်အဆၢဒိၣ် 4 မ့ၢ်ဂ့ၤ, ပမ့ၢ်ကွၢ်န့ၣ် တၢ်လ့ပစီတခါအံၤန့ၣ် အဝဲတဲဝဲဒၣ်လံ, သးန့ၣ်ဆှၢထီၣ်, မ့မ့ၢ်မၢ်ကူးကဒီး သးန့ၣ်မၢဆူၣ်, မ့မ့ၢ်လူၤကၣ်စ့ၢ်ကီး တဲဝဲဒၣ် သးန့ၣ် အခီပညီန့ၣ် ဘၣ်တၢ်ဆှၢလၢသးန့ၣ်လီၤ. အဝဲန့ၣ်အဃိန့ၣ် တနံၤညါအံၤ တၢ်ဂ့ၢ်တၢတခါလၢယမၤန့ၢ်ဒၣ်န့ၣ် ပတၢ်ကွၢ်ဆၢၣ်မဲာ် ပတၢ်လ့တၢ်ပစီသ့ၣ်တဖၣ်န့ၣ် အခီပညီန့ၣ် ပဆၢဂ့ၤ တဆၢဂ့ၤန့ၣ် ပကဘၣ်ကွၢ်ဆၢၣ်မဲာ်လီၤ. ကဟဲတုၤပှၤ ပအိၣ်သပှၢ်တၢၢ်လီၤ. ပမ့ၢ်ကွၢ်ကစၢ်ခရံာ်စ့ၢ်ကီး ဖျါစ့ၢ်ကီး ပမ့ၢ်ကွၢ်လီၤတံၢ်လီၤဆဲးန့ၣ် တဖျါစ့ၢ်ကီးလၢအဝဲအနီၢ်ကစၢ်ဒၣ်ဝဲအဲၣ်ဒိးလဲၤထီၣ်န့ၣ်တတဲဘၣ်. အဝဲလဲၤထီၣ်လၢအကစၢ်န့ၣ်တပာ်ဘၣ်. သးန့ၣ်ဆှၢထီၣ်အီၤလီၤ. သးန့ၣ်မၢဆူၣ်အဃိန့ၣ် အဝဲဘၣ်တူၢ်တၢ်လ့ပစီ, ဘၣ်ကွၢ်ဆၢၣ်မဲာ်တၢ်လ့ပစီတခါအံၤန့ၣ်လီၤ. အဝဲန့ၣ်အဃိန့ၣ် ခ့ခါဆၢကတီၢ်တၢ်အိၣ်သးအဝဲအံၤအဖီခိၣ်န့ၣ် ယဲယနီၢ်ကစၢ်ဒၣ်ဝဲစ့ၢ်ကီး ယမၤလိန့ၢ်တၢ်လီၤ. မုၢ်ကၢၢ်ဒုးယဲယတၢ်ပူၤလၢာ်ပူၤန့ၣ် ယတဲတ့ၢ်လံ ပတၢ်ကွၢ်ဆၢၣ်မဲာ်ဒုးအိၣ်ဝဲဒၣ်ခံခါ, ပထံကီၢ်တဘ့ၣ်အံၤန့ၣ် တၢ်ကွၢ်ဆၢၣ်မဲာ် တၢ်ဆူးတၢ်ဆါလၢအမ့ၢ်နီၢ်ခိမ့ၢ်ဂ့ၤ, တၢ်ဆူးတၢ်ဆါလၢအမ့ၢ်ထံဂ့ၢ်ကီၢ်ဂ့ၢ်မ့ၢ်ဂ့ၤန့ၣ် ပဘၣ်သဂၢၢ်လီၤ. အဝဲအံၤပတသးလီၤနီတဂၤဘၣ်. ဘၣ်ဆၣ်သနာ်က့န့ၣ် အဝဲအံၤဒုး ပဘၣ်လဲၤခီဖျိတ့ၢ်လံ. အခီပညီန့ၣ် ဖဲအံၤပှၤတနီၤနီၤစ့ၢ်ကီးအိၣ်လၢထံဂၤကီၢ်ဂၤအဃိန့ၣ် တၢ်ကွၢ်ဆၢၣ်မဲာ်အကီအခဲတအိၣ်ဒုးပတဲတသ့ဘၣ်. တဂၤတမံၤဒုး ပကဘၣ်ကွၢ်ဆၢၣ်မဲာ်လီၤ. ဘၣ်ဆၣ်သနာ်က့ တုၤမ့ၢ်ပကွၢ်ဆၢၣ်မဲာ်တဘျီဃီန့ၣ် အဝဲအံၤ ပသးလီၤဂ့ၤ တသးလီၤဂ့ၤန့ၣ် ပဘၣ်သဂၢၢ်လီၤတံၢ်လီၤဆဲးန့ၣ် လံာ်စီဆှံတဲပှၤန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်လဲၤခီဖျိအဝဲအံၤအပူၤန့ၣ် ကစၢ်ယွၤအိၣ်ဒီးတၢ်တိာ်လၢပလဲၤခီဖျိကန့ၢ် ကန့ၢ်န့ၣ်လီၤ. အခီပညီန့ၣ် အဝဲအဲၣ်ဒိးလၢပလဲၤခီဖျိကန့ၢ်ကသ့ဝဲဒၣ်န့ၣ်လီၤ. ပမ့ၢ်ကွၢ်လံာ်ယၤကိာ်အဆၢဒိၣ် 1 အဆၢဖိ 12, 13 ဖဲန့ၣ်န့ၣ် တဲဝဲဒၣ် ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုးလၢကစၢ်စံးပာ် လၢပှၤလၢအအဲၣ်အီၤတဖၣ်အဂီၢ်န့ၣ်လီၤ. အခဲအံၤ ပခ့ခါဆၢကတီၢ်တၢ်အိၣ်သးဒုး ယနီၢ်ကစၢ်ဒၣ်ဝဲဒုး ယနာ်လၢတမ့ၢ်တစိၤသးဘၣ်. အဝဲအံၤမ့ၢ်ဝဲဒၣ်ကစၢ်ယွၤအတၢ်တိာ်တခါလၢပဘၣ်လဲၤခီဖျိတၢ်လီၤ. တမ့ၢ်ထဲလၢခ့ခါဆၢကတီၢ်ပတၢ်အိၣ်သးပဘၣ်လဲၤခီဖျိဘၣ်. ပမိၢ်ပပၢ်လၢစိၤလၢညါစ့ၢ်ကီး အဝဲသ့ၣ်လဲၤခီဖျိတ့ၢ်လံ. အဝဲသ့ၣ်လဲၤခီဖျိန့ၢ်အသိးန့ၣ် ယနီၢ်ကစၢ်ဒၣ်ဝဲ ယဟံးန့ၢ်တၢ်ဂံၢ်တၢ်ဘါ အခဲအံၤ တၢ်လဲၤခီဖျိအဝဲအံၤစ့ၢ်ကီး ပကဘၣ်လဲၤခီဖျိကဘၣ်န့ၣ်လီၤ. ကဘၣ်န့ၢ်လၢတၢ်မနုၤလဲၣ်, ယွၤအကလုၢ်ကထါ ဒ်ခရံာ်မၤနၢၤဝဲဒၣ်အသိးန့ၣ်လီၤ. ဝံၤဒီးအမူကဲအဆၢဖိ 13 ပမ့ၢ်ဆဲးပာ်ကလံာ်ယၤကိာ်အဆၢဒိၣ် 1 အဆၢဖိ 13 န့ၣ် ပှၤဘၣ်တၢ်လ့ပစီန့ၣ် မ်အသုတစံးလၢယဘၣ်တၢ်လ့ပစီလၢယွၤနီတဂၤတဂ့ၤ. အဂ့ၢ်ဒ်အံၤ, ယွၤတဘၣ်ဘၣ်တၢ်လ့ပစီလၢတၢ်အၢတၢ်သီဘၣ်, ဒီးအကစၢ်ဒၣ်ဝဲတလ့ပစီဘၣ်ပှၤနီတဂၤဘၣ်. အဝဲအံၤပမ့ၢ်ဖးဒီးပနၢ်ပၢၢ်သ့လီၤ. ကစၢ်ယွၤတလ့ပစီဘၣ်. ဘၣ်ဆၣ်သနာ်က့ ကစၢ်ယွၤ အခီပညီန့ၣ် အိၣ်ဘၣ်အသးလၢပကဘၣ်တၢ်လ့ပစီနီၤ. ဘၣ်ဆၣ်သနာ်က့ ကစၢ်ယွၤအနီၢ်ကစၢ်တမ့ၢ်ဘၣ်. ပမ့ၢ်ကွၢ်လၢလံာ်ယိၤဘးန့ၣ် အခီပညီန့ၣ် ကစၢ်ယွၤတလ့ပစီသနာ်က့န့ၣ် ကစၢ်ယွၤဘၣ်သးလၢမုၣ်ကီၤလံၢ် ကလ့ပစီ စီၤယိၤဘးန့ၣ်လီၤ. ဘၣ်ဆၣ်သနာ်က့ စီၤယိၤဘးန့ၣ် အခီပညီန့ၣ် မၤလၢထီၣ်ပှဲၤထီၣ် ယွၤအတၢ်နာ်န့ၢ်အီၤအသိးန့ၣ် တနံၤညါအံၤ ပတၢ်လဲၤခီဖျိပူၤစ့ၢ်ကီး တၢ်ဂ့ၢ်တၢတခါလၢယမၤလိန့ၢ်တၢ်န့ၣ် ပဘၣ်သးဂ့ၤ တဘၣ်သးဂ့ၤန့ၣ် ပဘၣ်လဲၤခီဖျိလီၤ. လၢပတၢ်လဲၤခီဖျိအဖီခိၣ်န့ၣ် ကစၢ်ယွၤအသးအိၣ်လၢ အခီပညီန့ၣ် ပကလဲၤခီဖျိကန့ၢ်ဝဲဒၣ် ဒ်သိးယွၤအလၤကပီၤကဖျါထီၣ်အဂီၢ်န့ၣ်လီၤ. တၢ်ဂ့ၢ်ခံခါလၢယမၤလိန့ၢ်တၢ်န့ၣ် ပမ့ၢ်ကွၢ်န့ၣ် ပမ့ၢ်ကွၢ် မုၣ်ကီၤလံၢ်အတၢ်လ့ပစီသၢခါလၢာ်န့ၣ် အဝဲလ့ပစီတၢ်လၢ အခီပညီန့ၣ် ပတၢ်လိၣ်အဖီခိၣ်လီၤ. ကစၢ်ခရံာ်အတၢ်လိၣ်အဖီခိၣ်န့ၣ်လီၤ. အဝဲသ့ၣ်ညါဝဲဒၣ်ပတၢ်လိၣ်တၢ်မနုၤလဲၣ်, ပတၢ်လိၣ်တၢ်မနုၤလဲၣ်. အခီပညီန့ၣ် အဝဲန့ၣ်အဖီခိၣ်န့ၣ် အဝဲလ့ပစီတၢ်န့ၣ်လီၤ. ပမ့ၢ်ကွၢ်ကစၢ်ခရံာ်အတၢ်လ့ပစီသၢတခါန့ၣ် သၢတခါ ကစၢ်ခရံာ်န့ၣ် အဝဲ တၢ်သးဝံၣ်အသးအဃိန့ၣ် မုၣ်ကီၤလံၢ်လ့ပစီတၢ်လၢ အခီပညီန့ၣ် မုၢ်ကၢၢ်တၢ်အီၣ်လီၤ. ခံခါတခါ, ခံခါတခါန့ၣ် ပမ့ၢ်ကွၢ် မုၣ်ကီၤလံၢ်တဲဝဲဒၣ်ထီၣ်ဆူ အခီပညီန့ၣ် ကိးထီၣ်ဆူတၢ်လုၢ်ဟံၣ်စိခိၣ်, ဒီးမၢကစၢ်ခရံာ်တ့ၢ်လီၤအသး, ဝံၤဒီးမုၣ်ကီၤလံၢ်သူဝဲဒၣ်တၢ်မနုၤလဲၣ်, လံာ်စီဆှံလီၤ. တၢ်ကွဲးအသးလၢ အကမၤလိာ်အကလူးတဖၣ်လၢနဂ့ၢ်နကျိၤ, ဒီးအဝဲသ့ၣ်ကစိာ်နၤလၢအစုလီၤ. ဒီးဒ်သိးနခီၣ်သုတဘၣ်ထံးဒီးလၢၢ်တဂ့ၤလီၤ. မုၢ်ကၢၢ်အဝဲအံၤန့ၣ် မုၣ်ကီၤလံၢ်န့ၣ် အဲၣ်ဒိးလၢ ကစၢ်ခရံာ်အဝဲသ့ၣ်ညါလၢယွၤအဖိခွါ, ယွၤအဖိခွါအသိးန့ၣ် အဝဲအတၢ်လ့ပစီန့ၣ် ကဘၣ်ဒိဘၣ်ထံးကစၢ်ခရံာ်အသုးသ့ၣ်လၤကပီၤအဂီၢ်န့ၣ် ခီမ့ၢ်န့ၣ် အဝဲလ့ပစီဝဲဒၣ်. ဘၣ်မနုၤအဃိလဲၣ်န့ၣ် တဲဝဲဒၣ် နမ့ၢ်ယွၤအဖိခွါလီၤန့ၣ် ဘၣ်မနုၤအဃိနမၤတဘူၣ်လဲၣ်. အဝဲဘၣ်ဒိပသုးပသ့ၣ်လၤကပီၤ, အဝဲန့ၣ်တဘျီဃီန့ၣ် ပအဲၣ်ဒိးမၤချက်ချင်းလီၤ. အဝဲသ့ၣ်ညါ, ဒီးယအဲၣ်ဒိးကစၢ်ဒၣ်ဝဲစ့ၢ်ကီး အခဲအံၤန့ၣ် ပမ့ၢ်ဟးန့ၣ် တၢ်တဘၣ်ယၤလၢ ပဘၣ်ဟးစိာ် ထောက်ခံစာ ဝံၤဒီးအခဲအံၤဝဲပလၢၢ်ဒိၣ်ဟီၣ်ကဝီၤန့ၣ် သုးပဒိၣ်အက့ၢ်အိၣ်အါကံလီၤ. ပမ့ၢ်သးလၢဘါယွၤလၢသဝီအဂၤတဖျၢၣ် ပမ့ၢ်လဲၤလံ အခဲအံၤမဟါတဘျီန့ၣ် ယလဲၤတၢ်ဖျီ ယလဲၤတၢ်ဖျီခါန့ၣ် ပဘၣ်ခီက့ၤသၢတီၤ သၢတီၤတဘျီဃီန့ၣ် ပဘၣ်စံၣ်လီၤ ဒီးပဘၣ်ဟးစိာ်ပ motorcycle လၢညါအခါန့ၣ် တလိၣ်ပစိာ်တၢ်မနုၤမးဘၣ်. အခဲအံၤဖဲပစံၣ်လီၤဟးအခါန့ၣ် ပှၤခိးတၢ်ကဲကွၢ်ဝဲ ဒီးသံကွၢ်ဝဲ ထောက်ခံစာပါ လံာ်အုၣ်သးပါ ဒီးပပျးလီၤလံာ်အုၣ်သး ပမ့ၢ်ပျးလီၤလံာ်အုၣ်သးန့ၣ် ဖးလံာ်သ့ဧါတသ့ဧါ တသ့ၣ်ညါဘၣ်. ကွၢ်ပှၤဒီး အီၣ်အီၣ် တနီၤမၤအီၣ်အီၣ် တနီၤတဲ ပဟ့ၣ်လီၤလံာ်လံ သံကွၢ်နၤလၢဘဲအလၣ်လဲၣ် နမ့ၢ်ပလူၤခီလဲၣ်. ဒီးယတဲ ပှၤကွဲးဃာ်လၢလံာ်ပူၤလံ သုသးလီၤထောက်ခံစာ ဘၣ်မနုၤဃိနသံကွၢ်ယၤဒ်လဲၣ်. ကွၢ်ကွၢ်ဂၤ ဖးလံာ်တဘၣ်တသ့ၣ်ညါ ကွၢ်အီၣ်အီၣ်သွါသွါသွါ ယကွၢ် တသ့လံာ်သ့လဲၣ် တနီၤနီၤန့ၣ် ဟဲကတိၤတၢ်လၢပှၤတဘျီဃီန့ၣ် အထးခိၣ်န့ၣ် တၢ်နၢပသ့ၣ်လီၤ. တၢ်နၢလၢသံၣ်အစိၤ အမဲာ်ချံဂီၤ ဒီးဝံဃာ်ကျိ ဝံၤဒီးအကလုၢ်ဆူၣ် ဒီးတဘျီတခီၣ်န့ၣ် ဘၣ်နၤတမုာ်ဘၣ်. ဒ်သိး ပှၤတသ့လံာ်သ့လဲၣ်တဂၤ ဟဲမၤပှၤဒီး ပသးထီၣ်ကစီဒီး ဘၣ်ဆၣ်န့ၣ်က့ ပမၤတဘၣ်ဘၣ်. အခီပညီဒ်သိး ဟဲဘၣ်ဒိဘၣ်ထံးပသုးပသ့ၣ်ပလၤကပီၤဘၣ်. ဘၣ်ဆၣ်နာ်က့ ပဘၣ်တူၢ်တၢ်လီၤ. ဒီးကစၢ်ခရံာ်စ့ၢ်ကီးဘၣ်သ့ၣ်ဒ်န့ၣ်လီၤ. ခီပညီန့ၣ် တ့ၢ်လီၤနသး, တ့ၢ်လီၤနသး, မၤဒၣ်ဘၣ်ဒိဘၣ်ထံးကစၢ်ခရံာ်အသုးသ့ၣ်လၤကပီၤ, ဘၣ်ဆၣ်နာ်က့န့ၣ် ကစၢ်ခရံာ်ကီၢ်သူၣ်ကီၢ်သးဒီး ပမ့ၢ်တဲလၢအပူၤန့ၣ် အဝဲလဲၤခီဖျိန့ၢ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢခံကတၢၢ်တခါ, တၢ်လ့ပစီသၢခါတခါန့ၣ်, အဝဲအံၤဒုး မုၣ်ကီၤလံၢ်န့ၣ် မၢကစၢ်ခရံာ်မၤတၢ်မနုၤလဲၣ်. တီၢ်လီၤကနွံကျိာ်, တီၢ်လီၤကနွံကျိာ်, အဝဲအံၤဒုးပနၢ်ပၢၢ်သ့လၢ မုၣ်ကီၤလံၢ်လ့ပစီ ပတၢ်စူၢ်တၢ်နာ်န့ၣ်လီၤ. အခဲအံၤခ့ခါဆၢကတီၢ်တၢ်အိၣ်သးအဖီခိၣ်စ့ၢ်ကီး အဝဲပတၢ်စူၢ်တၢ်နာ်စ့ၢ်ကီး ဘၣ်ဒိဘၣ်ထံးအါကံလီၤ. တနီၤနီၤပမ့ၢ်ကွၢ်လၢ line ဖီခိၣ်အဂီၢ်န့ၣ် ကစၢ်ယွၤတမၤတၢ်လၢ ယနီၢ်ကစၢ်ဒၣ်ဝဲတဘျီတခီၣ်ယဟးကွဲးလီၤ. တုၤတပှဲၤလၢအဃိန့ၣ် ခီပညီန့ၣ် ပာ်ဖျါက့ၤ အိၣ်ယတၢ်စူၢ်တၢ်နာ် ယကွဲးဝံၤမး ယထံၣ်ဘၣ်က့ၤလၢတၢ်လ့ပစီအိၣ်အဖီခိၣ်န့ၣ် အဝဲအံၤန့ၣ် လ့ပစီယၤလၢယတၢ်စူၢ်တၢ်နာ်ဒီး ယပာ်ဖျါထီၣ်ယတၢ်စူၢ်တၢ်နာ်ကါ ဒ်န့ၣ်ဝဲနီၤ. ခီပညီန့ၣ် နမ့ၢ်တီၢ်လီၤကနွံကျိာ်ဒီးဘူၣ်ထီၣ်ဘါထီၣ်ယၤ, အခီပညီန့ၣ် မုၣ်ကီၤလံၢ်န့ၣ် လ့ပစီလၢတၢ်စူၢ်တၢ်နာ်တခါအံၤအဂီၢ်န့ၣ်လီၤ. အခဲအံၤန့ၣ် တၢ်ဃံတၢ်စ့အါဒိၣ်နီၢ်မးလီၤ. တၢ်ဃံတၢ်စ့အါထီၣ်ဒိၣ်နီၢ်အဃိန့ၣ် အခဲအံၤန့ၣ် ပမ့ၢ်ကွၢ်န့ၣ် ပဝဲပထံပကီၢ်န့ၣ် ဘၣ်ဃးဒီးတၢ်ပှ့ၤတၢ်ကလံၤန့ၣ် ထီၣ်ခံစးခံစးခဲလၢာ်လီၤ. လၢညါ ပမ့ၢ်ဟးန့ၣ် ပမ့ၢ်ထၢနုာ် cycle အသိ 200 န့ၣ် ပတၢ်ပှဲၤလီၤ. အခဲအံၤ 500 မးန့ၣ် နတၢ်တပှဲၤဘၣ်. အခီပညီန့ၣ် အဝဲစ့ၢ်ကီးယံာ်ထီၣ်ယံာ်ထီၣ်ဒီး ပတၢ်သံကွၢ်ဆူကစၢ်ယွၤအအိၣ် ဘၣ်ဃးဒီးပတၢ်စူၢ်တၢ်နာ်အဂ့ၢ် အါထီၣ် တုၤခဲအံၤနတမၤတၢ်ဒ်အံၤ တနီၤနီၤသံကွၢ် သုတဘၣ်ထုကဖၣ်တၢ်လၢပှၤတဖုအံၤ ကဘၣ်တၢ်စံၣ်ညီၣ်ဒ်တဂ့ၤ ပတၢ်ကတိၤဖီခိၣ်န့ၣ် ပတၢ်စူၢ်တၢ်နာ်ရှဲန့ၣ် ဖျါထီၣ်လီၤ. တၢ်လၢယအဲၣ်ဒိးတဲဖဲအံၤမ့ၢ်နီၤ. အဝဲန့ၣ်အဃိန့ၣ် ကစၢ်ခရံာ်စ့ၢ်ကီးဘၣ်တၢ်လ့ပစီလၢတၢ်စူၢ်တၢ်နာ်အဝဲအံၤအဖီခိၣ်န့ၣ်လီၤ. အခဲအံၤစ့ၢ်ကီး ပတၢ်လဲၤခီဖျိသ့ၣ်တဖၣ်စ့ၢ်ကီး တၢ်တာ်ထီၣ်ပှၤစ့ၢ်ကီး ပတၢ်စူၢ်တၢ်နာ်စ့ၢ်ကီး ဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်အဃိန့ၣ် မုၣ်ကီၤလံၢ်န့ၣ် လ့ပစီတၢ်သ့, လ့ပစီတၢ်သ့လၢ ပတၢ်လိၣ်အဖီခိၣ်န့ၣ်လီၤ. ကစၢ်ခရံာ်အတၢ်လိၣ်န့ၣ် အိၣ်ဝဲဒၣ်သၢခါ, တဲဝဲဒၣ် ဘၣ်ဃးဒီးမူကၢၢ်တၢ်သၣ်ဝံၤ, ခံခါတခါ အသုးသ့ၣ်အလၤကပီၤအဖီခိၣ်န့ၣ် မုၣ်ကီၤလံၢ်န့ၣ် လ့ပစီတၢ်, သၢခါတခါဒီး တၢ်စူၢ်တၢ်နာ်အဖီခိၣ်န့ၣ် မုၣ်ကီၤလံၢ်န့ၣ် လ့ပစီဝဲဒၣ်န့ၣ်လီၤ. ဘၣ်ဆၣ်နာ်က့န့ၣ် ပခရံာ်ကစၢ်န့ၣ် မၤနၢၤအတၢ်လိၣ်သၢခါလၢာ် ဂ့ၤဂ့ၤဘၣ်ဘၣ်အသိးန့ၣ် တနံၤညါအံၤစ့ၢ်ကီး ယနီၢ်ကစၢ်ဒၣ်ဝဲစ့ၢ်ကီး ယမၤလိန့ၢ်တၢ် ပဘၣ်တၢ်လ့ပစီစ့ၢ်ကီးလၢတၢ်ဂ့ၢ်သၢခါလၢခံကတၢၢ်ဆၢကတီၢ်တၢ်အိၣ်သးလီၤ. ဘၣ်ဆၣ်နာ်က့န့ၣ် အလီၢ်အိၣ်လၢ ယဘၣ်ကွၢ်လိ ယခရံာ်ကစၢ် ဒီးယကဘၣ်မၤနၢၤမုၣ်ကီၤလံၢ်န့ၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်ခံခါတခါလၢယမၤလိန့ၢ်တၢ်လၢ မုၣ်ကီၤလံၢ်န့ၣ် သ့ၣ်ညါတၢ်အိၣ်သး ဒီးအတၢ်လ့ပစီန့ၣ် လ့ပစီတၢ်လၢပတၢ်အိၣ်သးအဖီခိၣ် ဒ်သိးပကလီၤတဲာ်ကွံာ်လၢတၢ်လ့ပစီအပူၤန့ၣ်လီၤ. သၢခါတခါဒီးအကတၢၢ်တခါန့ၣ် ပမ့ၢ်ကွၢ်န့ၣ် မုၢ်ကၢၢ်အတၢ်ဘၣ်ထွဲခံခါယအဲၣ်ဒိးဟံးထီၣ်လီၤ. တၢတခါ ပသးလီမ့ၢ်ဂ့ၤ, ပသးလီမ့ၢ်ဂ့ၤန့ၣ် ပကဘၣ်လဲၤခီဖျိတၢ်လီၤ. ပတၢ်လဲၤခီဖျိဝဲအံၤန့ၣ် မုၣ်ကီၤလံၢ်လ့ပစီတၢ်လၢ ပတၢ်လိၣ်အဖီခိၣ်လီၤ. ဘၣ်ဆၣ်နာ်က့ ပကမၤနၢၤတၢ်ဝဲအံၤအဂီၢ်န့ၣ် ပကမၤနၢၤလၢတၢ်မနုၤလဲၣ်. ဒီးယထံၣ်ဘၣ် ခရံာ်ကစၢ်နီၢ်ကစၢ်ဒၣ်ဝဲ မၤနၢၤတၢ်လၢယွၤအကလုၢ်ကထါန့ၣ်လီၤ. ပမ့ၢ်ကွၢ်အဝဲတၢ်စံးဆၢသၢခါလၢာ်န့ၣ် ပထံၣ်ဘၣ်လီၤ. တၢ်ကွဲးအသး, ဒီးတၢ်ကွဲးကဒီးအသး, ဒီးအဝဲသ့ၣ်ဂၤလၢ ယဲၢ်မိၤၡ့, လံာ်စီဆှံယဲၢ်မိၤၡ့ဖဲန့ၣ်လီၤ. အခီပညီန့ၣ် ပတဲလၢကစၢ်ခရံာ်န့ၣ် ယွၤအဖိခွါလီၤ. အဝဲတမၤနၢၤတၢ်လ့ပစီလၢအဂံၢ်အဘါဘၣ်. အဝဲတမၤနၢၤမုၣ်ကီၤလံၢ်အတၢ်လ့ပစီလၢအစိကမီၤအလၤကပီၤဘၣ်. အဝဲမၤနၢၤမုၣ်ကီၤလံၢ်အတၢ်လ့ပစီလၢယွၤအကလုၢ်ကထါန့ၣ်လီၤ. ပတဲလၢခရံာ်လၢအမ့ၢ်ယွၤအဖိခွါတဂၤမး တမၤနၢၤမုၣ်ကီၤလံၢ်လၢအစိကမီၤဒီးအဂံၢ်အဘါဒီး အခီပညီန့ၣ် တၢ်လၢအသ့ဒီးအီၤဘၣ်. မၤနၢၤတၢ်လၢယွၤအကလုၢ်ကထါအသိးန့ၣ် ယၤလၢယမ့ၢ်ယွၤအဖိခွါတဂၤစ့ၢ်ကီး ယကမၤနၢၤမုၣ်ကီၤလံၢ်အတၢ်လ့ပစီအဂီၢ်န့ၣ် ပအိၣ်ဒီးပလံာ်စီဆှံလီၤ. ယကဘၣ်နၢၤလၢ မၤနၢၤတၢ်လၢ ထူကလုၢ်ယွၤကထါန့ၣ် တၢ်လၢယမၤလိန့ၢ်တၢ်လၢ ကစၢ်ခရံာ်အတၢ် အခီပညီန့ၣ် တၢ်လ့ပစီအခီၣ်ဃိန့ၣ် တၢ်ဂ့ၢ်သၢခါတခါလၢအဝဲမၤနၢၤတၢ်လၢ ယွၤကလုၢ်ကထါန့ၣ်လီၤ. ဖဲအံၤန့ၣ် ယအဲၣ်ဒိးအုၣ်ယသးတစဲးဘၣ်နီၤ. ယဖျိဒီးအတီၢ် 10 ဖဲယသးအိၣ်လၢ 16, 17 ဖဲန့ၣ်က ဝံၤဒီးတချုးယထီၣ်လံာ်စီဆှံကၠိခီန့ၣ် ယမၤ အခီပညီန့ၣ် ကါတၢ်မၤ ယဟးလူၤကါစပယ်ယၤ အဂ့ၢ်ပအိၣ်လၢပကီၢ်ပယီၤပူၤဒု ပသ့ၣ်ညါလီၤ တၢ်အိၣ်သးဝံၣ် တၢ်အိၣ်သးဝံၣ်န့ၣ် ပမၤကါတၢ်မၤန့ၣ် အခီပညီန့ၣ် ပဘၣ်ရ့လိာ်ဘၣ်ထွဲဒီးပှၤအါဂၤ ဖဲန့ၣ်အခါန့ၣ် ယဲယအိၣ်ယဒိၣ်ထီၣ်လၢကချ့ၣ်ကီၢ်အဃိန့ၣ် ပတၢ်ဘုၣ်လၢတရူးကီၢ်ဆၢ ပလဲၤသကိးတၢ် အခီပညီန့ၣ် ပလဲၤဆူတရူးကီၢ် ပဟဲက့ၤတရူးကီၢ် ပလဲၤဆူတရူးကီၢ် ပဟဲက့ၤ ပမၤကါတၢ်မၤဝဲန့ၣ် ဖဲန့ၣ်န့ၣ် ပဘၣ်တဂၢၢ်ဒီး ပမၤကါတၢ်မၤဒု အါတက့ၢ် တၢ်မၤလၢတဂ့ၤတဝါဒုပသ့ၣ်ညါ ပမၤတၢ်ခဲလၢာ်လီၤ တၢ်အိၣ်သံအိၣ်ဂၤတပူၤဘၣ် ဝံၤဒီး တၢ်လူၤပိာ်မုၣ်ပိာ်မၢၤလၢ ယထံၣ်ဘၣ် ဝံၤဒီးပတၢ်အိၣ်လၢတရူးကီၢ်ဆၢအဃိန့ၣ် ဘၣ်ဃးဒီးတၢ်အီၣ်တၢ်အီလၢတၢ်မူတၢ်ဘှီးလၢ အခီပညီန့ၣ် number 4 ဆၢ ကသံၣ်ကသီဝဲန့ၣ်ဆၢအိၣ်အါမး ဘၣ်ဆၣ်သနာ်က့န့ၣ် တၢ်လဲၤခီဖျိသၢခါလၢာ်န့ၣ် အဝဲယလဲၤခီဖျိပူၤ ယလဲၤခီဖျိဘၣ်ဆၣ်န့ၣ် ယထံၣ်ပူၤ ယလဲၤဘၣ်လၢယသကိးအကျါ ဘၣ်ဆၣ်သနာ်က့န့ၣ် ယတမၤထွဲဘၣ်နီတခါဘၣ်. ယတဲဒူဒူဘၣ်နီၤ ယတမၤထွဲဘၣ်နီတဂၤဘၣ်စံးဒၣ်န့ၣ် ဖဲယထီၣ် ပတၢ်အိၣ်ဖှိၣ်န့ၣ် သးစၢ်တၢ်မၤလိ သးစၢ်တၢ်မၤလိဆၢအိၣ်နီၤ သးစၢ်တၢ်မၤလိအကျါန့ၣ် သရၣ်တဂၤ တၢ်သိၣ်လိန့ၣ် ဆၢထီၣ်ဃာ်လၢယခိၣ်နူာ်ပူၤ ဆၢထီၣ်ဃာ်လၢနခိၣ်နူာ်ပူၤ အဝဲန့ၣ် အဝဲတဲဒၣ် ရှဲရှဲဖိလီၤ တဲဝဲဒၣ် ထါစံးထီၣ် 119 အဆၢဖိ 105 လီၤ. နကလုၢ်နကထါန့ၣ် မ့ၢ်မ့ၢ်အိၣ်ဒၢတဖျၢၣ်လၢယခိၣ်အဂီၢ် ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. အဝဲန့ၣ်အဃိန့ၣ် အဝဲတဲဝဲဒၣ် ပတၢ်လဲၤခီဖျိသ့ၣ်တဖၣ်န့ၣ် ထူကလုၢ်ယွၤကထါန့ၣ် ကဘၣ်အိၣ်ဃာ်လၢပသးပူၤ တၢ်လဲၤခီဖျိမ့ၢ်ဟဲဝဲန့ၣ် ပကဘၣ်မၤနၢၤတၢ်လၢထူကလုၢ်ယွၤကထါလီၤ. ပမ့ၢ်တဲန့ၣ် တၢ်လဲၤခီဖျိတၢတခါလၢဘၣ်ဃးဒီးပိာ်မုၣ်ပိာ်မၢၤအဂ့ၢ် ယတဲလီၤ ပမ့ၢ်တဲန့ၣ် ယအုၣ်သးတဘျီဘၣ်တဘျီ ပလဲၤထီၣ်ဆူတရူးကီၢ် ဒီးဖဲန့ၣ် ပသကိးဆၢလဲၤထီၣ်ဆူ အဝဲန့ၣ် လဲၤဆှၢယၤဆူ အခီပညီန့ၣ် တၢ်လီၢ်ဝဲန့ၣ်ဒီး တၢ်လီၢ်ဝဲန့ၣ်ဒီး ယကတဲလၢအဖုၣ်အီၤနီၤ မ့ၢ်တဲကထီထီၣ်အဃိန့ၣ် တုၤမ့ၢ်ယလဲၤတုၤဆူတၢ်လီၢ်ဝဲန့ၣ်တဘျီဃီန့ၣ် ယခိၣ်နူာ်ပူၤန့ၣ် သရၣ်တဂၤ သရၣ်ဒ်ယတတဲယဲထီၣ်အမံၤလၢၤဘၣ် ခီမ့ၢ်သရၣ်တဂၤ အတၢ်ကတိၤဟဲဝဲနုာ် မုၢ်ကီၢ်လံာ်စီဆှံအဆၢန့ၣ်ဟဲဝဲနုာ် ဒီးတဲဝဲဒၣ် သရၣ်တဂၤအတၢ်ကတိၤလၢတဲဝဲဒၣ်န့ၣ် တုၤမ့ၢ်နအိၣ်ဆၢထၢၣ်လၢတၢ်လ့ပစီအဝဲအံၤန့ၣ်ပူၤ တၢ်တဂ့ၤတဘၣ်အဝဲန့ၣ်ပူၤန့ၣ် ဝံသးစူၤထံၣ်မှံနမိၢ်နပၢ်ဒီး နမိၢ်နပၢ်ကဒဲဆူဒီးဟ့ၣ်ဂံၢ်ဟ့ၣ်ဘါဒီးဖိခွါမၤ ဖိခွါမၤ မ့တမ့ၢ်ဒီး နမိၢ်နပၢ်မဲာ်ထံကလီ ဒီးကသးအုးတၢ်လၢနမၤတၢ်အဝဲအံၤအဃိဧါ. ဒီးဖဲန့ၣ်န့ၣ် ယွၤကလုၢ်ကထါဝဲန့ၣ်န့ၣ် ဟဲဝဲနုာ်လၢ ယခိၣ်နူာ်ပူၤလီၤ. ဒီးပမ့ၢ်တဲလၢအဖုၣ်န့ၣ် ဖဲန့ၣ်န့ၣ် ယမ့ၢ်လဲၤတုၤလၢတၢ်လီၢ်ဝဲန့ၣ်တဘျီဃီန့ၣ် ယထံၣ်မှံဒၣ်ယမိၢ်အမဲာ် ဒီးယမိၢ်အမဲာ်ထံလီၤအါ, ယဃိန့ၣ် ယမိၢ်အမဲာ်ထံကဘၣ်လီၤလီၤ. ဘျီဃီန့ၣ် ပမ့ၢ်တဲလၢအဖုၣ်န့ၣ် ယပူၤကွံာ်ဒီးတၢ်လ့ပစီဝဲန့ၣ် အခီပညီန့ၣ် တၢ်လၢပဆံးဆံးအခါ တဘျီတခီၣ် Sunday School ဆၢ ပမၤလိလံာ်စီဆှံဆၢန့ၣ် ယဆိကမိၣ်အဝဲဆၢ တဘျီတခီၣ်ပဆိကမိၣ်အဝဲအံၤတၢ်ဘျုးအဘျုးအိၣ်လဲၣ်. ဘၣ်ဆၣ်သနာ်က့န့ၣ် တၢ်လ့ပစီတၢ်ကွၢ်ဆၢၣ်မဲာ်မ့ၢ်ဟဲအိၣ်တဘျီန့ၣ် တၢ်ဝဲဆၢန့ၣ် ဟဲအိၣ်လၢပခိၣ်နူာ်ပူၤ ပသးပူၤဒီး မၤပူၤပှၤလၢ တၢ်လ့တၢ်ပစီအဝဲန့ၣ်န့ၣ်လီၤ. အဝဲန့ၣ်အဃိန့ၣ် ပမ့ၢ်တဲလၢအဖုၣ်န့ၣ် ခရံာ်ကစၢ်နီၢ်ကစၢ်ဒၣ်ဝဲစ့ၢ်ကီး တၢ်လ့ပစီသၢခါလၢာ်န့ၣ် အဝဲမၤနၢၤတၢ်လၢထူကလုၢ်ယွၤကထါလီၤ. ထူကလုၢ်ယွၤကထါအသိးန့ၣ် တနံၤညါအံၤ မုၢ်ဂီၤဒီးနၤ တၢ်လၢယမၤလိန့ၢ်တၢ်ဒုး ပတၢ်လဲၤခီဖျိဒုး ပဘၣ်လဲၤခီဖျိတၢ်ဒ်လီၤ. တၢ်လ့ပစီဒုးကဟဲဝဲဒၣ်လၢတၢ်အိၣ်သးအဖီခိၣ်လီၤ. ဘၣ်ဆၣ်သနာ်က့ မ်ပသုတမ့ၢ်ပှၤသ့ၣ်တဖၣ်လၢ အမၤနၢၤတၢ်လၢပသးအဂံၢ်ဘါ ပဂံၢ်ဘါတဂ့ၤ. မ့မ့ၢ်တခီ ပကမၤနၢၤတၢ်လၢထူကလိာ်ယၢ်ကထါ ဒ်ပခရံာ်ကစၢ်နီၢ်ကစၢ်ဒၣ်ဝဲ မၤနၢၤမုၣ်ကီၤလံၢ်လၢထူကလိာ်ယၢ်ကထါအသိးန့ၣ် မ့ၢ်တၢ်ကတိၤနၢ်ဟူယွၤကလုၢ်ကထါတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤအကလုၢ်ကထါ ဒီးကဆိၣ်ဂ့ၤပှၤလၢအဒိကနၣ်တၢ်ဖိကိးဒ်နီၢ်ဂၤဒဲး, ဒီးပကမ့ၢ်ပှၤသ့ၣ်တဖၣ်လၢအမၤနၢၤ မုၣ်ကီၤလံၢ်တၢ်လ့ပစီ လၢထူကလိာ်ယၢ်ကထါ ဒ်ပခရံာ်ကစၢ်နီၢ်ကစၢ်ဒၣ်ဝဲ မၤနၢၤဝဲဒၣ်အသိးန့ၣ် မ့ၢ်တၢ်ကတိၤနၢ်ဟူယွၤကလုၢ်ကထါတဆံးတက့ၢ်န့ၣ်လီၤ. တၢ်ဘျုး